KNU ဧၢ, နကပီဒီး အဝဲန့ၣ် ပှၤလၢအထီဒါ SAC မ့ၢ်အီၤလဲၣ်ဧါ. မ့တမ့ၢ် နကပီဒီး ပှၤလၢအပိာ်အီၤမ့ၢ်အီၤလဲၣ်ခံဂၤဧါ, မ့ၢ်ဒၣ်နမူနဒါ ဒီးနတၢ်ဖံးတၢ်မၤ လၢနကဘၣ်အိၣ်မူ ဒီးနကဘၣ်ဆၢတဲာ်လီၤနီၤ. ကဲ ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နၤကၠီ ဒ်န့ၣ်ဒ်သိးခဲလၢာ် အဝဲတၢ်လၢပကတဲသကိးအီၤဒီး တမ့ၢ်တၢ်လၢအလီၤသူၣ်လီၤဆီဘၣ်, မ့ၢ်ဒၣ်တၢ်ညီနုၢ်မၤအသး, ဒီးပကတဲလၢထံဂ့ၤကီၢ်ဂ့ၤဒီး ပတဲတချုးယံၤဘၣ်, ဒီးပကတဲလၢ တၢ်လဲၤထီၣ်လဲၤထီဒီး ပတဲတချုးယံၤဘၣ်. ခီဖျိလၢပှၤတနီၤနီၤ ဘှံဘှါအိးထီၣ်အဃိသတးန့ၣ် ပတအဲၣ်ဒိးဘှံဘှါဒီးအီၤဘၣ်. နန့ၣ် မ့ၢ်တဘှံဘှါဒီးန့ၣ် လီၤဂာ်လၢ နဟံၣ်အရှူ, နမ့ၢ်ဘှံဘှါဒီးလီၤဂာ်ဒီးနဃုတၢ်ကမၣ်, ဒ်န့ၣ်မ့ၢ်, အဃိသတးဒီးတဘျီတခီၣ်ဒီး ကဲထီၣ်တၢ်သိၣ်လီၤဘှံးသးလီၤတီၢ်အိၣ်လီၤ. ဒီးတၢ်လၢယအဲၣ်ဒိးတဲဟီန့ၣ် အဝဲပှၤကညီကျိာ်ဒုး ပယီၤကျိာ်ဒုးအိၣ်လံ, နန့ၣ် တမ့ၢ်လၢယတဲအါထီၣ် ယတဲဂီၢ်ထီၣ်ဘၣ်. နာ်က့န့ၣ် အဝဲမ့ၢ်ဒၣ်တၢ်တခါလၢယအဲၣ်ဒိးတဲပျဲတဲဆံးက့ၤတၢ်လၢယနၢ်ပၢၢ်အီၤသ့ၣ်တဖၣ်, အိၣ်လၢပယီၤကျိာ်လံ, နာ်က့န့ၣ် ကညီကျိာ်တအိၣ်ဒံးဘၣ်အဃိသတးန့ၣ် တၢ်လၢယအဲၣ်ဒိးတဲအီၤ, အဝဲဘၣ်ဃးဝဲဒၣ်လၢ KNU ထုးထီၣ်ဝဲဒၣ်လံာ်တဘ့ၣ်, နထုးထီၣ်ဝဲဒၣ်လံာ်တဘ့ၣ်န့ၣ် အဘၣ်ကမၣ်ဒုး ယတဟ့ၣ်ဂံၢ်ဘါဘၣ်, ဒီးယတထုးလီၤဘၣ်, တၢ်ကဲမိၢ်ကဲပၢ်ဒီး အတၢ်ထံၣ်ဒီးလဲၤလၢပမဲာ်ညါ ထုးလီၤဝဲဒုးအတၢ်ဘၣ်လီၤ. ယဆိကမိၣ်သးဘၣ်ဆၣ်ဒီး ဒ်လဲၣ်လီၤဂ့ၤန့ၣ် ပှၤသးပှၢ်တဲအီၣ်အူသိၣ်ကတိၤဆိကမိၣ် တိၤဖုဒီးကမၣ်ဖု အီၣ်ဖုဒီးကုဖုန့ၣ်လီၤ. တၢ်လၢယကတဲအီၤဟီဒုဒီး နီၣ်ဂံၢ်တၢတထံၣ်န့ၣ် အဝဲယကတဲဖျါထီၣ်လံာ်တဘ့ၣ်အဂ့ၢ်, ဒီးနီၣ်ဂံၢ်ခံထံၣ်တထံၣ်အီၤန့ၣ် အဝဲယကသိသးက့ၤဝဲဒၣ် လံာ်တဘ့ၣ်န့ၣ်အဂ့ၢ်, နီၣ်ဂံၢ်သၢထံၣ်တထံၣ်အီၤန့ၣ် ဒ်သိးပမၤသကိးတၢ်ကသ့အဂီၢ်ဒီး ပကလဲၤဆူညါအဂီၢ်န့ၣ် ပကမၤဒ်လဲၣ်န့ၣ် အဝဲ ခီဒီးပကဘၣ်ဆိကမိၣ်န့ၣ်လီၤ. တၢ်လၢယအဲၣ်ဒိးတဲဒုးတၢ်ဂ့ၢ်ဝဲန့ၣ်လီၤ. တၢ်တၢတမံၤလၢယအဲၣ်ဒိးတဲဖျါအီၤဒီး အမ့ၢ်ဝဲဒၣ်လဲၣ်န့ၣ် တဲဝဲဒၣ်ဒ်အံၤဒီး ကညီဒီကလုာ်စၢဖှိၣ်ကရၢဒီး အဝဲန့ၣ် သုးဝဲၤလီၢ်ခိၣ်သ့ၣ်မ့ၢ်နီၤ ကီၢ်သူလ့ၤဒီး အဝဲန့ၣ် ထုးထီၣ်ဝဲဒၣ်လံာ်န့ၣ်ဖဲအဝဲတဒ့ ခီပညီန့ၣ် တဒ့ထိပၠးဆဲး ခီပညီ statement မ့ၢ် 5 သီ 2023 ဒီး တၢ်တၢတထံၣ်န့ၣ် အဝဲ ကညီဒီကလုာ်စၢဖှိၣ်ကရၢအခီၣ်ကရ့ၣ်န့ၣ် တၢ်မၤအီၤဖဲ အဝဲန့ၣ် ခီပညီ 17 ဝီတဝီမ့ၢ်နီၤ အဝဲန့ၣ်ဖဲ အဃိသတးန့ၣ်န့ၣ် ဖဲ 3 သီဒီးတုၤလၢ 5 သီ အနံၤန့ၣ်ဒီး တၢ်မၤအီၤဝံၤဝဲဒၣ်ဂ့ၤဂ့ၤဘၣ်ဘၣ်နီၤ ဖဲလၢအပူၤဝံၤလံမ့ၢ်နီၤ ဂံၢ်တၢတထံၣ် ဒီးနီၣ်ဂံၢ်ခံထံၣ်တထံၣ်န့ၣ်ဒီး ဖဲလါအီကူး အသီ 10 2023 အနံၤန့ၣ်ဒီး မ့ၢ်ဝဲဒၣ်တၢ်မနုၤလဲၣ်န့ၣ် ပှၤမၤဝဲဒၣ်ဘၣ်ဃးလၢအဝဲန့ၣ်န့ၣ် ပကတဲလၢ press မ့ၢ်နီၤ first 500 မ့ၢ်နီၤ အဝဲပှၤထီၣ်ပၢတၢ်နံၤပှဲၤထီၣ်ဝဲဒၣ် KNU အတၢ်ထီၣ်ပၢတၢ်န့ၣ် အသီပှဲၤထီၣ်ဝဲဒၣ် ပကတဲလၢအသီ 100 အသိးန့ၣ်ဒီး အဝဲန့ၣ်န့ၣ် ကီၢ်သူလ့ၤ ကဒုးအိၣ်ထီၣ်ဒၣ်ကီၢ်သူလ့ၤ Federal Unit ယံာ်မးဆဲးမ့ၢ်နီၤ အဃိသတးန့ၣ် အဝဲမ့ၢ်ဒၣ်တၢ်တခါလၢအပာ်လီၤဝဲဒၣ် လီၤတံၢ်လီၤဆဲး န့ၣ်လီၤ. အဝဲန့ၣ်န့ၣ် ဘၣ်ဃးလၢကီၢ်သူလ့ၤ unit အဂီၢ်န့ၣ်လီၤ. အဝဲန့ၣ်နီၣ်ဂံၢ် ခံထံၣ်တထံၣ်, သၢထံၣ်တထံၣ်န့ၣ် 17 7 2022 ဘၣ်ဃးလၢသုးကျၢၢ်နၢၤဒါ ဒုးအိၣ်ထီၣ်ဝဲဒၣ် KTLA န့ၣ် တဲဝဲတၢ်လၢတၢ်တခါလၢ အတဘၣ်ထွဲဘၣ်ဃးဒီး KNU ကညီဒီကလုာ်စၢဖှိၣ်ကရၢဘၣ်န့ၣ် အဝဲထုးထီၣ်ပာ်ဖျါဝဲဒၣ်လံာ်တဘ့ၣ်န့ၣ်လီၤ. အဃိသတးန့ၣ် တၢ်ဂ့ၢ်သ့ၣ်တဖၣ်န့ၣ် အဝဲမ့ၢ်တၢ်တခါလၢ အလီၤကမၢကမၣ် ဒီးမ့ၢ်တၢ်လၢအဘၣ်လီၤမး ယအဲၣ်ဒိးတဲအဘၣ် ဘၣ်ဆၣ်န့ၣ်အလီၤကမၢကမၣ်လီၤ. ဘၣ်မနုၤအဃိလၢယတဲလၢအလီၢ်ကမၢကမၣ်လဲၣ်န့ၣ်, တၢ်လၢယအဲၣ်ဒိး comment အခီန့ၣ် အိၣ်တဘျုးခါညါ, နာ်က့န့ၣ် တမ့ၢ်လၢယသးဟ့ KTLA ဒီးယတဲဘၣ်, တမ့ၢ်တၢ်လၢယသးဟ့ KNU ဒီးယတဲဘၣ်န့ၣ်, ပကဘၣ်သ့ၣ်ညါဆိ, မ့ၢ်တုၤလၢဘၣ်တဲအီၤန့ၣ် တဲညီကိးပာ်ဒဲး, အတကျိးသံနီတဖုဘၣ်, တၢ်လၢယအဲၣ်ဒိးတဲအီၤန့ၣ် တၢ်ဘၣ်မနုၤအဃိလၢယဘၣ်တဲတၢ်ဂ့ၢ်ဝဲန့ၣ်လဲၣ်န့ၣ်, ဒ်အံၤ ပှဲၤလၢ်ဒၣ်ဒ်လဲၣ်န့ၣ်, KTLA န့ၣ် တမ့ၢ်ပှၤလၢအဘၣ်ထွဲဘၣ်ဃးဒီး KNU ဘၣ်, KNU အတၢ်လဲၤကျဲဘၣ်, အထံရူၢ်ကီၢ်သဲး အတၢ်တိာ်တၢ်ပညိၣ် အတၢ်ဆိကမိၣ်ဆိကမး တဘၣ်ထွဲဘၣ်ဃးဒီးထံရူၢ်ကီၢ်သဲးဘၣ်န့ၣ် အဝဲကွဲးဖျါအီၤဒ်န့ၣ် အဝဲကွဲးဖျါဒၣ်ဒ်န့ၣ်, နာ်က့န့ၣ် အဘၣ်ကမၣ်န့ၣ် ယတထီဒါဝဲသ့ၣ်နီတဂၤဘၣ်, KTLA အီၤ ယတထီဒါတၢ်, KNLA အီၤ KNU အီၤ ယတထီဒါ, တၢ်ဂ့ၢ်ကီခဲန့ၣ်မ့ၢ်ဒၣ် KNU ဒီး အဝဲန့ၣ် KTLA လီၤ. တမ့ၢ်လၢ KNLA ဒီး KNDO တၢ်ဂ့ၢ်ကီဘၣ်န့ၣ် ပဘၣ်ဆိကမိၣ်ဒ်န့ၣ် KNU န့ၣ် ကွဲးထီၣ်လံာ်ဒ်အဃိသတးန့ၣ် မ့ၢ်တၢ်တခါလၢ ပဘၣ်ဆိကမိၣ်ပဲာ်ထံနီၤဖးအီၤဒီး ပဘၣ်တဲလိာ်ဒီးပဘၣ်တဲမး, နန့ၣ် မ့မ့ၢ်အီၤလၢတဲတသ့တဲတဘၣ် ကန့ၣ်အီၤဒီးတမ့ၢ်ယၤလီၤဘၣ်မး. အဃိသတးန့ၣ်န့ၣ် လၢလံာ် statement တဘ့ၣ်အဖီခိၣ်န့ၣ် ယတဲလၢအဘၣ်လီၤန့ၣ် အဘၣ်လီၤန့ၣ် ယတဲန့ၣ် အဘၣ်လီၤန့ၣ် လၢတၢ်ဖီခိၣ်ခံဖျၢၣ်န့ၣ် ယတဲလၢအဘၣ်လီၤန့ၣ် ယတဲသ့, ယတဲဘူး တၢ်ဘၣ်ဝဲ ဒ်အမၤဝဲအသိးဒီးတဲဝဲန့ၣ်, ဒီးလၢနီၣ်ဂံၢ်သၢထံၣ်ထံၣ်အီၤန့ၣ် ဘၣ်ဃးလၢတၢ်လၢတဘၣ်ထွဲဘၣ်ဃးလိာ်သးဘၣ်န့ၣ် အဝဲတဘျီတခီၣ်န့ၣ် ကဲထီၣ်တၢ်ကီတၢ်ခဲသ့ ပကဲထီၣ်ကညီဒီကလုာ်စၢဖှိၣ်ကရၢ ပဖိပလံၤလၢအလီၢ်မ့ၢ်ပြံပြါမ့ၢ်ဂ့ၤ, အလဲၤကမူက့ၤကမၣ်မ့ၢ်ဂ့ၤန့ၣ်, ပမ့ၢ်တဲလၢအတဘၣ်ဘၣ်န့ၣ် အတဘၣ်နီတဖုဘၣ်. နမ့ၢ်တဲလၢအဘၣ်န့ၣ် အဘၣ်ကိးဖုဒဲးလီၤ. တၢ်နကဲမိၢ်ကဲပၢ်ဘျီန့ၣ် အဝဲနဘၣ်ဆိကမိၣ်တၢ်ဝါဝါ နဘၣ်ဆိကမိၣ်တၢ်ယံာ်ယံာ် နဘၣ်ဆိကမိၣ်တၢ်ထီထီလီၤ. နမ့ၢ်ဆိကမိၣ်တၢ်ဒ် အဝဲသ့ၣ်အဒိ KNU မ့ၢ်ဆိကမိၣ်လၢတၢ်အသိး KTLA န့ၣ် အပတီၢ်အိၣ်ဒၣ်ဖဲ KTLA လီၤ. အခီပညီန့ၣ် အပတီၢ်တထီၣ်ဘၣ်မး ယအဲၣ်ဒိးတဲ, ခီပညီန့ၣ် နကဲမိၢ်ကဲပၢ်တဂၤ နဘၣ်ဆိကမိၣ်ဒၣ် over, ခီပညီန့ၣ် ပကတဲ over မး, နဘၣ်ဆိကမိၣ်ဒၣ်လၢပှၤဒိၣ်န့ၣ်အဖီခိၣ်အမဲာ်ညါဖးယံာ်ဒံးမး, နမ့ၢ်ဆိကမိၣ်တုၤသိးပှၤဒိၣ်န့ၣ်ဒီး အဝဲကဲပတီၢ်တုၤသိးပှၤဒိၣ်န့ၣ်လီၤမး, တၢ်လၢယအဲၣ်ဒိးတဲဟီန့ၣ်ဒ်န့ၣ်, ဒီးတုၤလၢအဝဲထုးထီၣ်လံာ်တဘ့ၣ်န့ၣ် တဘၣ်ထွဲဘၣ်ဃးဘၣ်န့ၣ်မ့ၢ်လံ. နာ်က့န့ၣ် အထုးထီၣ်လံာ်ဒံးဘိၣ် အထုးထီၣ်လံာ်ဒံးသ့ နာ်က့န့ၣ် ဘၣ်မနုၤဃိလၢ ပှၤတနီၤနီၤ ကၠီၤသူကၠီၤဝါယတတဲဘၣ်, လဲၤထံၣ်လိာ်ဒီးပယီၤ, လဲၤထံၣ်လိာ်ဒီးမ့ၢ်အီၤလဲၣ်, လဲၤအိၣ်လၢခုပူၤဝ့ၢ်ပူၤ, မၤအီၣ်မုၢ်ကျိၤဝဲၤကွာ်, ဒီးအိၣ်မုာ်အိၣ်ခုၣ်, ဒီး ပကတဲလဲၣ်န့ၣ် လီၤဆီဒၣ်လၢ ပှၤတဂၤခံဂၤလၢအတအိၣ်လၢ KNU တၢ်တီခိၣ်ရိၣ်မဲအပူၤန့ၣ် ထံၣ်လိာ်ဒီးပယီၤ ဘၣ်မနုၤဃိလၢအထုးထီၣ်လံာ်တဘိလဲၣ်, ဘၣ်မနုၤဃိလၢအဝဲန့ၣ်န့ၣ် အဟံးဝဲအဂ့ၢ်ဝီတဘိလဲၣ်, ဘၣ်မနုၤဃိလၢအဆၢတ့ၢ်လီၤသးတဘိလဲၣ်န့ၣ်, တၢ်ဝဲန့ၣ်န့ၣ် KNU တၢ်ဂံၢ်စၢ်, KNU တၢ်ဂံၢ်စၢ်ရှဲရှဲလီၤ. နကဲပှၤတဖုပှၤတရၢလံ, ပှၤတဂီၢ်န့ၣ်မး နထုးထီၣ်လံာ်မ့ၢ်တဘိ အဒိပတဲကၠီၤသူကၠီၤဝါ လဲၤထံၣ်လိာ်ဒီးပယီၤ ဟဲက့ၤန့ၢ်အဂ့ၢ်ဝီတဘိ နထံဖိကီၢ်ဖိကမျၢၢ်အီၤမ့ၢ်ထံၣ်လိာ်ဒီး ပယီၤသုး မ့ၢ်ထံၣ်လိာ်ဒီးပယီၤ အပှၤဘၣ်မူဘၣ်ဒါ မ့ၢ်ထံၣ်လိာ်ဒီးပယီၤ သုးလၢအိၣ်တၢ်မဲာ်ညါသ့ၣ်တဖၣ် နဟံးအီၤဂ့ၢ်ဝီ တုၤလီၤတီၤလီၤ ကဘၣ်အိၣ်လၢထီၣ်အိၣ်ပှ့ၤသီလဲၣ် ကဘၣ်အိၣ်လၢထီၣ်အိၣ်ပှ့ၤလါလဲၣ်န့ၣ် ပထံၣ်ဘၣ်တၢ်ဟီ ပတတဲဘၣ်. နာ်က့န့ၣ် ထုးထီၣ်လံာ်ယါအံၤဘိ နာ်က့န့ၣ် ပှၤလၢလဲၤထံၣ်လိာ်ဒီးပယီၤ ဟဲက့ၤဒီးလဲၤထံၣ်လိာ်ဝဲအဘိ သုး ခီပညီန့ၣ် ပတဲလဲၣ် ဖးလီၤဟီၣ်ကၢ်ညါဝဲ ဖးလီၤဟီၣ်ကၢ် အဝဲန့ၣ်လီၤဟီၣ်ကၢ်မး. အဃိသတးန့ၣ် ပကတဲလဲၣ်န့ၣ် ထံမ့ၢ်နၢၤဘၣ်မ့ၣ်န့ၣ် မ့ၣ်လီၤပံာ်, မ့ၣ်မ့ၢ်နၢၤဘၣ်ထံန့ၣ် ထံလီၤသ့န့ၣ်တၢ်ဂ့ၢ်ဝဲလီၤ. တဲပှၤကညီဒုးသ့မး လၢကဘၣ်ပှီလီၤက့ၤအသး ကဘၣ်ပှီလီၤက့ၤအကစၢ်ထံခီၣ်လာ်, ပှီဝဲတန့ၢ် ပှီဝဲတသ့ဘၣ်, ပှီဝဲတဘူးစ့ၢ်ကီးဘၣ်. အဃိသတးန့ၣ် လီၤဟီၣ်ကၢ် ယတပာ်ကမၣ်ဘၣ်. တၢ်ပှၤတနီၤနီၤန့ၣ် ပှၤပာ်လီၤလၢပှၤကတိၤတၢ်ပၢန့ၣ် အဝဲ ဒ်ပှၤနဲၣ်လီၤအသိးဒီးကဘၣ်ကတိၤဝဲန့ၣ် အဝဲန့ၣ်အမူဒါလီၤ. ဒီးပှၤတနီၤနီၤအိၣ်လၢရူလၢတ့ဒီး ပှၤဒ်ပှၤ န့ၢ်လီၤလၢကဘၣ်ထုးအီၤ statement ဒ်န့ၣ်အသိးဒီး အဝဲကဘၣ်ထုးထီၣ်ဝဲန့ၣ် အဝဲန့ၣ်သ့ၣ်တဖၣ်န့ၣ်အမူဒါလီၤ. အဃိသတးန့ၣ်န့ၣ် တၢ်ဂ့ၢ်တခါ တခါန့ၣ်အဃိသတးန့ၣ် ကဲထီၣ်တၢ်လၢလီၤဆိကမိၣ် ကဲထီၣ်တၢ်တခါလၢ အတမံတဘဲဘၣ် အတမံတဘဲဘၣ်. နန့ၣ်တၢ်လၢယအဲၣ်ဒိးတဲန့ၣ် နကပာ်လုၢ်ပာ်ပှ့ၤ ပှၤလၢအဒုးဒုၣ်ဒါ နကပာ်လုၢ်ပာ်ပှ့ၤဝဲဒၣ် ပှၤလၢ ခီပညီန့ၣ် ပှၤလၢအမၤသကိးဒီး နဒုၣ်နဒါ, နတံၤသကိးန့ၣ်ကမ့ၢ်ပှၤလၢအထီဒါနဒုၣ်နဒါ, နတံၤသကိးန့ၣ်ကမ့ၢ်ပှၤလၢအမၤသကိးဒီးနဒုၣ်နဒါန့ၣ်, အဝဲန့ၣ်အိၣ်လၢ နးနးပှၤပှၤ ပမူပဒါဒီး ပကဘၣ်စံးသကိး ကတိၤသကိးတဲသကိးလီၤမး. မ့မ့ၢ်လီၤလၢပှၤမ့ၢ်ထုးအီၤလံာ်အတၢဒီး ပလဲၤပိာ်အခံအတၢ, ပှၤမ့ၢ်ထုးအီၤလံာ်အယါဒီး ပလဲၤပိာ်အီၤလံာ်ခံယါ, ပှၤမ့ၢ်ထုးအီၤလံာ်ဒီး ပလဲၤ ဒ်သိးပှၤတဲအသိးန့ၣ် အဝဲဟီဒီး ပဘၣ်ဆိကမိၣ်မ့ၢ်ထံမးနီၤ, ပှၤသူၣ်က့သးပှၢ်တနီၤနီၤန့ၣ် ကၠီၤသိကၠီၤဝါဒီးပတတဲအီၤမး, လဲၤထံၣ်လိာ်ဒီးပယီၤ လဲၤမံဒီးပယီၤ လဲၤအီၣ်ဒီးပယီၤ, လံာ်တဘ့ၣ်မးတဟးထီၣ်ဘၣ်, လံာ်တဘ့ၣ်မးတတတဲအဂ့ၢ်ဘၣ်, လံာ်တဘ့ၣ်မးတတကတိၤအဂ့ၢ်ဘၣ်. အဃိသတးန့ၣ် တၢ်ကရၢကရိဒီတဖုညါ, အဃိသတးန့ၣ် ပလီၤဟီၣ်ကၢ် သုမ့ၢ်အဲၣ်ဒိးတဲလိၤလိၤလၢသုအိၣ်ကဒုလၢပှၤဖီလာ်, ဒီးသုအိၣ်ကဒုလၢပှၤလၢထံၣ်လိာ်ဒီးပယီၤဖီလာ်န့ၣ် တဲညီလိၤလိၤန့ၣ်, ပှၤဒိၣ်န့ၣ် ပသဝီလီၤ, ပမ့ၢ်လဲၤလီၤ, အိၣ်ကဒုလၢပယီၤဖီလာ်လီၤန့ၣ်, အဝဲန့ၣ်ဟီဒီး နတဲသ့, နတဲမုာ် နတဲဘၣ်, ဒီးပှၤကိးဂၤဒဲးကနၢ်ပၢၢ်နၤ, မ့မ့ၢ်ဘၣ်လၢနတဲလၢပှၤကညီလၢ ပှၤကျါန့ၣ် တပိာ်ကျဲပိာ်ကပိာ်ဒုးမ့ၢ်မီန့ၣ်, အတၢ်ဂံၢ်စၢ်ဘါစၢ်ဒုးကအိၣ်, KTLA န့ၣ် အဲၣ်ဒိးတၢ်ဂံၢ်စၢ်ဘါစၢ်ဒုးကအိၣ်, နာ်က့န့ၣ် တချုးလၢပထံၣ်ပှၤဂၤတၢ်ကမၣ်န့ၣ် ပကဘၣ်ဘှီလီၤပသး, ပကဘၣ်ဘှီလီၤပသး, ပတၢ်အိၣ်မူတဂ့ၤဘၣ်န့ၣ် ပှၤဟးဖးဒီးပှၤလီၤ. ဒ်သိးပကဘၣ်ဟဲ ပှၤဂၤကဟဲက့ၤဆူပအိၣ်န့ၣ် ပကဘၣ်အိၣ်မူဂ့ၤန့ၢ်ဒံးပှၤဂၤ ပကဘၣ်အိၣ်မူဂ့ၤန့ၢ်ဒံးပှၤဂၤ, ပအိၣ်မူတဂ့ၤယံၤဘၣ်, ပဒုၣ်ဒွဲၣ်စံးအၢပှၤလၢတဂ့ၤယံၤဘၣ်, အဘျီန့ၣ် ပဒ်သိးသိးဒီးပှၤတဂ့ၤဘၣ်လီၤ. တၢ်လၢပအဲၣ်ဒိးတဲဟီန့ၣ်, ပမ့ၢ်အဒိန့ၣ် DKBA ဂ့ၤ, PC ဂ့ၤ, BGF မ့ၢ်ဂ့ၤ, အဝဲ KTLA မ့ၢ်ဂ့ၤ, ပကဲကရၢမိၢ်ပှၢ်ဒီတဖုဒီး ပအိၣ်မူမ့ၢ်ဂ့ၤဒီး ယဆိကမိၣ်သးဒီး အဝဲဒီး ကဘၣ်ဟဲက့ၤလၢပအိၣ်သၢ ပအိၣ်မူမ့ၢ်လီၤတံၢ်လီၤဆဲး ပကဒုမ့ၢ်လီၤတံၢ်န့ၣ် ကဘၣ်ဟဲက့ၤဒီး, ခီဖျိလၢပကဒုတလီၤတံၢ်ဘၣ်, ခီဖျိလၢပတၢ်မၤန့ၣ် အသိးသးတဖျါဘၣ်, ခီဖျိလၢပတၢ်မၤန့ၣ် တလဲၤထီၣ်လဲၤထီဘၣ်, ခီဖျိလၢပတၢ်မၤန့ၣ် တရှဲဘၣ်, ခီဖျိလၢပဖီတၢၣ်န့ၣ် တလီၤလဲဘၣ်. အဃိသတးန့ၣ် ပှၤတၢ်တဂၤမး ထဲက့ၤကွၢ်ပမ့ၢ်ဘၣ်, ထဲက့ၤကနၣ်ဃုာ်ပှၤဘၣ်, ထဲက့ၤကွၢ်ပမ့ၢ်ဘၣ်. ပအိၣ်မူမ့ၢ်ရှဲမ့ၢ်လီၤလဲန့ၣ် ပှၤကညီဟဲက့ၤကွၢ်ပမ့ၢ်လီၤ. ခီဖျိပတရှဲဘၣ်, ပတလီၤလဲဘၣ်, ပတမိၣ်တနီၣ်ဘၣ်, မ့ၢ်တဲတၢ်ကတိၤလဲၣ် ပတမိၣ်တနီၣ်ဘၣ်, ပတတုၤလီၤထီၣ်ဘးဘၣ်. အဃိသတးန့ၣ် အဝဲပှၤတကွၢ်ပမ့ၢ်ဘၣ်မး, နတပာ်ကမၣ်သုဘၣ်. နာ်က့န့ၣ် ဒ်သိးပှၤကပိာ်ခံအဂီၢ်န့ၣ် တၢ်လၢပှၤထူဘီခိၣ်တဂၤန့ၣ် ဒ်သိးအဝဲငါပှၤကညီကန့ၢ်အဂီၢ်န့ၣ် အဝဲကဘၣ်ထံဆါက့ၤ, ဒီးထူဘီန့ၣ် ဒ်သိးပှၤကလဲၤလီၢ်ခံန့ၣ် နကဲခိၣ်တဂၤလီၤ ပှၤကဟဲက့ၤအိၣ်ဒီးနၤအဂီၢ်န့ၣ် အဝဲန့ၣ်နဘၣ်ဆိကမိၣ် နဘၣ်သ့ၣ်ညါလီၤနတၢ်သ့တၢ်ဘၣ်က့ၤ, ယၤန့ၣ် ယကြၢးဝဲအံၤလီၤ. ယမ့ၢ်ဝဲအံၤလီၤန့ၣ် တလိၣ်လၢယတဲလီၤယသးဘၣ်. နာ်က့န့ၣ် ပှၤထူဘီဖိန့ၣ်ထံၣ်လီၤအီၤ ပှၤဝဲန့ၣ် တီခိၣ်ရိၣ်မဲဂ့ၤ ပှၤဝဲထူဘီဂ့ၤ ပှၤဝဲ manage တၢ်န့ၣ် အဃိသတးန့ၣ် အဝဲဟဲက့ၤလီၤ. မ့မ့ၢ်လီၤလၢနမ့ၢ်ဆ့ၣ်နီၤလီၤဒီး ထူတသ့က့ၤဘၣ် ခးတသ့က့ၤဘၣ် လဲၤတသ့က့ၤဘၣ် က့ၤတသ့က့ၤဘၣ်ဒီး အိၣ်ဘၣ်တလိၣ်ယါန့ၣ်ဒီး ဆိကမိၣ်သးပှၤကဟဲက့ၤပီနၤဒီး ကဲထီၣ်တၢ်ကီတၢ်ခဲ. မ့မ့ၢ်လၢ statement တဘ့ၣ်အဖီခိၣ်အီၤဒီး ယထံၣ်လၢအဘၣ် ဘၣ်ဆၣ်ဒီး တၢ်လၢကဘၣ်မၤဂ့ၤထီၣ်ဝဲဒၣ်အိၣ်ဒီဒူၣ်မး, မ့ၢ်တမၤဂ့ၤထီၣ်ဘၣ်ဒီး နစုမုၢ်တဘိန့ၣ် နဲၣ်ပှၤညီလီၤ. ဘီနစုမုၢ်အနံၤလွံၢ်ဘိန့ၣ် က့ၤနဲၣ်က့ၤနၤလီၤ. ယတပာ်ကမၣ် KNU ခိၣ်နၢ်ဘၣ်. KNU ခိၣ်နၢ် အဂ့ၤအိၣ်ဒီဒူၣ်မး. အဂ့ၤအိၣ်ဒီဒူၣ် ယအဲၣ်ဒိးတဲ, အဂ့ၤအိၣ်ဒီဒူၣ်. ဘၣ်သ့ၣ်လၢအဝဲထုးထီၣ်လံာ်န့ၣ် ကွဲးလီၤလၢတၢ်မနုၤလဲၣ်န့ၣ် ဗဟိုအလုပ်အမှုဆောင်ကော်မတီ, နာ်က့န့ၣ် ဗဟိုအလုပ်အမှုဆောင်ကော်မတီ န့ၣ် ဆိကမိၣ်သး တနီၤနီၤမးတသ့ၣ်ညါဘၣ် ကွၢ်ပှၤထုးအီၤဒီးဝံၤဒီးဝံၤ ကန့ၣ်ဒီးကအိၣ်မးတနီၤမး. ဒီးတၢ်လၢပအဲၣ်ဒိးတဲဟီဒီး တမ့ၢ်လၢပာ်ဒ့ၣ်ပာ်ကမၣ်လိာ်သးဘၣ်. KTLA န့ၣ် တၢ်ဂံၢ်စၢ်ဘါစၢ်အိၣ်မး, ကွၢ် ကွၢ်မုာ် ကွၢ်ကဲ ကွၢ်လၢ social media အပူၤ တၢ်မၤလၢကဘၣ်မၤဟီန့ၣ် တကဲထီၣ်တလိၣ်ထီၣ် အဃိသတးန့ၣ် ဒ်အီၤယံၤလၢပှၤမၤဃုာ်အီၤတမုာ်န့ၣ် ကန့ၣ်အိၣ် အဝဲန့ၣ်တၢ်ဂံၢ်စၢ်ဘါစၢ်မး ဒီး KNU န့ၣ်တၢ်ဂံၢ်စၢ်အိၣ် KNU န့ၣ် နမ့ၢ်ဘၣ်တဲတၢ်ကတိၤလၢ အိၣ်ထၢစရီ အိၣ်လၢမဲဆီ အိၣ်ထၢစရီ ဒီးအိၣ်တဲလီၤဝဲအဂ့ၢ် ပှၤဘၣ်ဒုးတၢ် ပှၤဘၣ်သံအီၤလၢကမျၢၢ် ဒီးထံဖိကီၢ်ဖိ ဒီးလၢ KNLA KNDO သ့ၣ်တဖၣ်န့ၣ် သံကိးမုၢ်နံၤလီၤ. ကဲထီၣ်တၢ်သိၣ်တမံ တၢ်ကသါတမံ ကဲထီၣ်တၢ်သိၣ်ဘၣ်ဒိ တၢ်သးဘၣ်ဒိ ဒိၣ်မး. အဃိပှၤမၤတၢ်န့ၣ် မၤနီၢ်ကီၢ်လီၤ. ပှၤလၢအိၣ်ဒၣ်လၢရူလၢတ့ဒၣ်ထုးထီၣ်လံ အတကျၢၤတံ အိၣ်ဒီဒူၣ် ဒ်သိးစီၤမ့ထိ မ့ၢ်အီၤလဲၣ်န့ၣ် အပှၤဒုးဒီးလၢသံဒီဒူၣ် အအိၣ်လၢတၢ်လီၢ်ခံအီၤဒီးအဟါ ပကမၤဒ်လဲၣ် ပကလဲၤဒ်လဲၣ် ပကရဲၣ်ဒ်လဲၣ် ပကအီၣ်ဒ်လဲၣ်န့ၣ် အဒ်န့ၣ် စးမံ လၢတၢ်ဂ့ၢ်အဃိသတးန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ကတံၢ်ကမံကမံကဘဲအဂီၢ်န့ၣ် ပှၤလၢအကဘၣ်မၤတၢ်န့ၣ်မ့ၢ်မတၤလဲၣ်, ပှၤလၢအကဘၣ် စိာ်ခီတၢ်န့ၣ်မတၤလဲၣ်န့ၣ် အဝဲန့ၣ်ဟီဒီး အိၣ်ဒၣ်လၢပှၤကညီဖိအမူဒါကိးဂၤဒဲးလီၤမး. တမ့ၢ်ထဲကၠီၤသိဘၣ်, တမ့ၢ်ကၠီၤဝါဘၣ်, တမ့ၢ်ထဲ KNU ဘၣ်, တမ့ၢ်ထဲ ကရၢလီၤဖးဘၣ်, တမ့ၢ်ထဲကရၢထီၣ်ဆံးဘၣ်, တမ့ၢ်ထဲကရၢမိၢ်ပှၢ်လၢအီဖီသံဘၣ်န့ၣ် ပှၤကိးဂၤဒဲးအမူဒါန့ၣ် အဝဲကဘၣ်မၤလီၤမး. မ့မ့ၢ်လၢမ့ၢ်ခိၣ်လိာ်သးယါန့ၣ် ဟီဒီးယံာ်ဒီးယံာ်ဒီးတၢ်တဂ့ၤလၢၤဘၣ်. ဒီးပတဲလီၤန့ၣ် အဝဲနကပီဒီးပှၤလၢ အမၤသကိးတၢ်ဒီးပယီၤဧါ, နကပီဒီး ပှၤလၢအထီဒါပယီၤဧါ, နကပီဒီးပှၤလၢအပိာ်ပယီၤခံဧါ, နကပီဒီး ပှၤလၢအထီဒါဝဲဒၣ် မီၤစိရိၤဧါ ဃီဒီးအဝဲန့ၣ် မူဒါအိၣ်လၢနးနးပှၤပှၤဒီး ပကဘၣ်ပဲာ်ထံနီၤဖး, ဒီးပကဘၣ်ဆိကမိၣ်, ဒီးပကဘၣ် ပှၤဂ့ၤတအိၣ်သးဝးဝးမး. အန့ၣ်ခါဒ်ဝဲအယၤတဂၤယတဲလီၤမး, ယတဲအန့ၣ်န့ၣ် တမ့ၢ်လၢ ယထီဒါ KTLA ဘၣ်, တမ့ၢ်ယထီဒါ KNU ဘၣ်. နာ်က့န့ၣ် ထဲတမံၤဃီန့ၣ် တၢ်မ့ၢ်တၢ်တီန့ၣ်အိၣ်ဖဲလဲၣ်, အမၤတၢ်န့ၣ်မ့ၢ်မတၤလဲၣ်, အလဲၤတၢ်န့ၣ်မ့ၢ်မတၤလဲၣ်န့ၣ် အဝဲမူဒါအိၣ်လၢ သုစုပူၤလၢသုကဘၣ်ဆိကမိၣ်လီၤ. မ့ၢ်တဆိကမိၣ်ဒီး ကဲထီၣ်ဝဲဒၣ် ပဲာ်ထံနီၤဖးတၢ်ဂ့ၢ်တၢ်ကျိၤဝဲ မ့ၢ်တဘၣ်ဝဲဒီး ကဲထီၣ်ဝဲဒၣ် တၢ်လီၢ်အစၢ် ဒိၣ်မးလၢ ပပှၤကလုာ်အတၢ်မူတၢ်ဂဲၤဆူညါ, ဒီးပပှၤကလုာ်အတၢ်ဘၣ်ဂံာ်ဂူာ်ဆူညါ, ဒီးပပှၤကလုာ်အတၢ် ဆၢထၢၣ်ဂၢၢ်ကျၢၤခၢၣ်သနၢၣ်ဆူညါန့ၣ် ပဘၣ်သ့ၣ်ညါယဲ, တနီၤနီၤစံးလီၤသးလၢအဲၣ်ပှၤကလုာ်, ဘၣ်ဆၣ်န့ၣ်မၤဒဲးဘးပှၤကလုာ်, တနီၤနီၤစံးလီၤသးလၢ အမၤစၢၤပှၤကလုာ်, နမၤဒဲးဘးပှၤကလုာ်, တနီၤနီၤအဲၣ်ဘၢပှၤကလုာ်လၢ social media ပူၤန့ၣ်အိၣ်, တနီၤနီၤအဲၣ်ဘၢပှၤကလုာ်လၢ အဝဲန့ၣ်တၢ်ဖီၣ်တၢ်စုကဝဲၤန့ၣ်အိၣ်, တနီၤနီၤအဲၣ်ဘၢပှၤကလုာ်လၢ တၢ်ဘူၣ်တၢ်ဘါန့ၣ်အိၣ်, တနီၤနီၤအဲၣ်ဘၢပှၤကလုာ်လၢ ပကတဲလဲၣ်, အဲၣ်ဘၢပှၤကလုာ်လၢ တၢ်ဆီဟံၣ်ဆီဃီန့ၣ်အိၣ်, အဲၣ်ဘၢပှၤကလုာ်န့ၣ်အိၣ် ဒီဒူၣ်ဒီထၢ, အဃိသတးန့ၣ်န့ၣ် နးနးပှၤပှၤန့ၣ် မ့ၢ်နအဲၣ်ဘၢနပှၤကလုာ်ဧါ, နအဲၣ်ဘၢန KNU ဧါ, နအဲၣ်ဘၢ KTLA, နအဲၣ်ဘၢကမျၢၢ်ဖိလၢအိၣ်တၢ်ဖီလာ်ဧါန့ၣ် မ့ၢ်ဝဲဒၣ်နးနးယၤယၤ ပမူပဒါလၢပကဘၣ် ပဲာ်ထံနီၤဖးဒီးသိသးအီၤ, ဒီး ဒ်သိးပတၢ်အိၣ်မူန့ၣ် ကဆှၢဆူတၢ်အိၣ်မူ, တၢ်အိၣ်မူဆူတၢ်အိၣ်မူ ဆူမဲာ်ညါအဂီၢ်န့ၣ် မ့ၢ်နၤယၤပှၤမူဒါလီၤ. တၢ်ဘျုးဒိၣ်မးလီၤ.